နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online တခါ အဝဲကွဲးလီၤဝဲဒၣ်တၢ်ကစီၣ်တခါန့ၣ် ဘၣ်ထွဲဘၣ်ဃးလိာ်သးဒီး MNDAA လၢအပူၤကွံာ်န့ၣ်ဒီး ဖဲစှၤသီအတီၢ်ပူၤ ဒ်သိးဒီးယိၤတၢ်ကစီၣ်ပာ်ဖျါဝဲဒၣ်အသိး ပထံၣ်ဘၣ်လၢအသုဝဲ လဲၤထံၣ်လိာ်သးအိၣ်ဖှိၣ် တဲသကိးဝဲဒၣ်တၢ်ဒီးပယီၤပဒိၣ် အတၢ်လဲၤအိၣ်ဖှိၣ်န့ၣ်ဒီး လဲၤအိၣ်ဖှိၣ်ဒၣ်လၢတရူးကီၢ် အဃိသတးဒီးန့ၣ် တၢ်ကစီၣ်လၢတနၤညါအံၤကွဲးဝဲဒၣ် အသုဝဲခံဖုအတၢ်ထံၣ်လိာ်သးန့ၣ် အတၢ်အိၣ်ဖှိၣ် အဆၢဟဲကဲထီၣ်သးကကလဲၣ်အဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Manager Online ကွဲးလီၤဝဲဒၣ်အခိၣ်တီကကအံၤ တဲဝဲဒၣ်လၢ ยังไม่มีข้อสรุปเจรจาพม่าโกกังที่คุนหมิงยุติแล้ว တဲဝဲဒၣ် အခီပညီန့ၣ်ဒုး တဲဝဲဒၣ်လၢ ကိုးကန့် MNDAA ဒီးပယီၤ အတၢ်လဲၤအိၣ်ဖှိၣ်ဝဲဒၣ်လၢတရူးကီၢ်တဘျီညါအံၤ တဲဝဲဒၣ် တၢ်အိၣ်ဖှိၣ်ဝံၤလံ ဘၣ်ဆၣ်သနာ်က့ အိၣ်ဒီးဘၣ်ဆၣ်သနာ်က့ဒံး ဘၣ်ဆၣ်သနာ်က့ တဲဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ် တဒိးန့ၢ်ဘၣ်တၢ်ဆၢတဲာ်နီတမံၤဘၣ်. အဃိသတးဒီးန့ၣ်ဒုး လဲၤအီၣ်ဝံၣ်ထံချီဆၢတၢ်လီၤ. တရူးဒီးကဲပှၤလၢအတူၢ်လိာ်တၢ်ဒီး ဘၣ်တူၢ်လိာ်န့ၢ်ဝဲဒၣ်ပှၤမ့ၤပှၤထံပှၤတၢ်အိၣ်တၢ်ဆိးလီၤန့ၣ် လၢကလီလီၤ မ့ၢ်တဲလိာ် လၢကလီမ့ၤလီၤ တၢ်လဲၤအိၣ်ဖှိၣ်တဘျီညါအံၤ ဒီးတၢ်မၤဘၣ် ဒီးတၢ်နဘၣ်သး မၢပှၤလဲၤအိၣ်ဖှိၣ်ဒီး နဘၣ်သးမၢပှၤလဲၤအိၣ်ဖှိၣ် နဘၣ်သးမၢပှၤပတုာ်တၢ်ခးဒီး နဘၣ်သးတူၢ်လိာ်တၢ်အိၣ်ဖှိၣ်ဒီး နဘၣ်တူၢ်လိာ်ဝဲက့ၤလီၤ မၤတဘၣ်ဘၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤ 18 12 2024 ဖဲမုၢ်နၤခီ 8 နၣ်ရံၣ် 9 မံးနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ တနံၤညါအံၤ ဖဲ 18 12 2024 ယိၤဒိၣ် အတၢ်ကစီၣ်တခါကိးဝဲဒၣ်အမံၤလၢ Thai TV Online အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်လၢ MNDAA အခၢၣ်စး လဲၤထံၣ်လိာ်ဝဲဒၣ်အသး ဒီးပယီၤသုး လၢတရူးအကီၢ်ဝ့ၢ်ခူမ့ၤလၢယူနၣ် အတၢ်ပၢ တဲဝဲဒၣ်တဝီညါန့ၣ်ဒီး တရူးန့ၣ်ဒုးမ့ၢ်ဝဲဒၣ်ပှၤလၢအသုးကျဲၤတၢ် ဒ်သိးဒီးခံဖုအံၤန့ၣ် ကထံၣ်လိာ်အသး ကအိၣ်ဖှိၣ်ရိဖှိၣ်ဘၣ်ဝဲဒၣ် ဒ်သိးဒီးတၢ်ဆၢတဲာ်ကကဲထီၣ်ဝဲဒၣ်လၢအမုာ်အခုၣ်တကပၤန့ၣ်လီၤ. တၢ်အိၣ်ဖှိၣ်န့ၣ်ဒီး Thai TV Online တဲဝဲဒၣ်လၢအိၣ်ဖှိၣ်ဝဲဒၣ်ဖဲ 15 သီ 16 သီဖဲအပူၤကွံာ် တနံၤညါအံၤခီန့ၣ်ဒီး 18 သီလံ တၢ်ကစီၣ်န့ၣ်ဒီးဟးထီၣ်စဲၤခံတစဲးဖိ တဲဝဲဒၣ်တၢ်အိၣ်ဖှိၣ်အဘျီဝဲအံၤန့ၣ်ဒုးဝံၤလံ တဲဝဲဒၣ် ဘၣ်ဆၣ်သနာ်က့န့ၣ်ဒီး ခံခီခံကပၤလၢာ်န့ၣ် တဒိးန့ၢ်ဘၣ်တၢ်ဆၢတဲာ်ကဲထီၣ်အသးလၢအမိၢ်လံၤမိၢ်ပှၢ်နီတမံၤဒံးဘၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကအံၤ Thai TV Online န့ၣ်ဒီး အဝဲ တဲဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအသုဝဲသ့ၣ်တဖၣ်အိၣ်ဖှိၣ်သကိးဝဲဒၣ်န့ၣ် မ့ၢ်ဝဲဒၣ်တၢ်ဂ့ၢ် လၢပယီၤန့ၣ်ဃ့ထီၣ်ဝဲဒၣ် ကွဲးဝဲဒၣ်ကကအံၤ เป็นข้อเรียกร้องของกองทัพพม่าที่ต้องการให้กองทัพโกกังถอนทหารออกจากเมืองล่าเสี้ยว အဝဲန့ၣ်ပယီၤအတၢ်လိၣ်ဘၣ်အဒိၣ်ကတၢၢ် ဒီးဃ့ထီၣ်ဝဲဒီးပာ်ဖျါထီၣ်ဝဲဒၣ်လၢတၢ်အိၣ်ဖှိၣ်တဘျီညါအံၤ တဲဝဲဒၣ်လၢဃ့ထီၣ်ဝဲဒၣ်လၢ MNDAA လၢပသ့ၣ်ညါလၢအမ့ၢ်ကိုးကန့်အံၤန့ၣ် ကဘၣ်ထုးကွံာ်အသုးသ့ၣ်တဖၣ်လၢလါၡိၣ်အဝ့ၢ်ပူၤခဲလၢာ်ခဲဆ့န့ၣ်လီၤ. အဝဲန့ၣ်ပယီၤစးထီၣ်ဃ့ဝဲဒၣ် တၢ်အိၣ်ဖှိၣ်တဘျီညါအံၤ အတၢ်ဃ့ တိခိၣ်လၢအဝဲတၢ်စးထီၣ်တၢ်အိၣ်ဖှိၣ်အံၤလီၤ. ဘၣ်ဆၣ်သနာ်က့ တဲဝဲဒၣ် แต่ตัวแทนของกองทัพโกกังยังไม่ตอบตกลง လၢကိုးကန့် MNDAA တကပၤသနာ်က့ တအၢၣ်လီၤအီၤဘၣ် တဲဝဲဒၣ်. အဃိသတးန့ၣ် ခီဖျိလၢမ့ၢ်တဲလိၤလိၤဒီး တၢ်တခါဒီး ပှၤစးထီၣ်အ့ၣ်နီၤထီၣ်ဒီး နအုၣ်ထီၣ်ဒိၣ်ခိၣ်ဒိၣ်ဆံးဒီး လီၤမၢ်ကွံာ်သုဘၣ် ပှဲၤသ့ပှဲၤကတၢၢ်ဝံၤလီၤဖဲန့ၣ်ဒီး တဲဝဲဒၣ်. အဃိသတးဒီးန့ၣ် ခီဖျိလၢ အဝဲဒၣ်ကိုးကန့်တကပၤတအၢၣ်လီၤဝဲဒၣ်ပယီၤအတၢ်ဃ့ဘၣ်အဃိသတးန့ၣ်ဒီး တဲဝဲဒၣ်လၢတၢ်အိၣ်ဖှိၣ်တဘျီညါအံၤ ဘၣ်ပတုာ်ကွံာ်ဝဲဒၣ်အသးန့ၣ်လီၤ. အဃိသတးဒီးန့ၣ် တဲဝဲဒၣ် တၢ်အိၣ်ဖှိၣ်လၢခံဖုအဘၢၣ်စၢၤအံၤန့ၣ်ဒီး အိၣ်ဖှိၣ်ဝံၤလံန့ၣ် ပတထံၣ်လၢတၢ်ကစီၣ်ပာ်ဖျါထီၣ်တၢ်နီတမံၤဘၣ် ဘၣ်ဃးဒီးအသုဝဲအတၢ်ထံၣ်လိာ်သးတဘျီညါအံၤ မ့ၢ်မၤသးကလဲၣ်ကလဲၣ်ကလဲၣ်န့ၣ်လီၤ. ဒီးတၢ်ဆၢတဲာ်တအိၣ်ဘၣ်ဒုး ဘၣ်လၢနပာ်ဖျါထီၣ်တသ့ဘၣ်စဲဃဲၤ တၢ်တခါအံၤ အခီပညီန့ၣ် ဒၣ်ပယီၤတၢ်ဃ့ထီၣ်တၢ်တခါဒီးတၢ်ကိးကတုၤက့ၤ ပှၤဘၣ်ထီၣ်ဝဲဒၣ်နၤတချုးဃီဒီး လိၤလိၤပှၤကန့ၢ်ဝဲဒၣ်လါၡိၣ်အဝ့ၢ် ပှၤဘၣ်တူၢ်လၢာ်ပှၤသွံၣ်ထံသးသမူကျိချံ ပှၤသးလိၤလိၤကန့ၢ်မ့ၢ်တၢ်ညီဝဲလဲၣ်ပှၤတဂၤ နအိၣ်အိၣ်ဒီးနလဲၤတဲတၢ်လၢစပွဲခိၣ်တၢ်တၢ် နကဃ့ကညီမုၢ်ကဆူကလၤကဲန့ၣ်အညီတလၢအသးနၤ, ကိးကၢ်နကပာ်သနာ်က့ဒုးဂံၢ်ဂူာ်ခိၣ်ပာ်ပာ်, နတၢ်ဃ့ထီၣ်တခါန့ၣ်ဒုး ပဟ့ၣ်နၤတသ့ဘၣ်, ဒီးဝံဝဲဒၣ်ဖဲဖဲန့ၣ်န့ၣ် တဲဝဲဒၣ်. အဃိသတးဒီးန့ၣ်ဒီးလၢတၢ်အိၣ်ဖှိၣ်တဘျီညါအံၤ လၢအဝဲဒၣ် MNDAA အခိၣ်ဒိၣ်ကတၢၢ် ဖုန်တၢ်ၡူ သနာ်က့ အဝဲလဲၤအိၣ်ဖှိၣ်လၢအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ တဲဝဲဒၣ်. တဂၤဃီလၢပနၢ်ဟူလၢတရူးမၤဃံးအီၤ လၢအလဲၤဝဲဒၣ်လၢတရူးကီၢ်န့ၣ် တၢ်တဂၤအံၤန့ၣ် အဝဲဒၣ်ပၣ်ဃုာ်လၢတၢ်အိၣ်ဖှိၣ်တဘျီညါစ့ၢ်ကီးန့ၣ်လီၤ. တုၤမ့ၢ်လၢတၢ်အိၣ်ဖှိၣ်ဝံၤဘျီန့ၣ်ဒီး Thai TV Online န့ၣ် အဝဲပာ်ဖျါထီၣ်က့ၤဝဲဒၣ်တၢ်အိၣ်သးသ့ၣ်တဖၣ် တဲဝဲဒၣ်တၢ်ဒုးတၢ်ယၤလၢအအိၣ်ဝဲဒၣ်လၢယိၤဒိၣ်ကလံၤစိးတကပၤန့ၣ်ဒုး လၢတၢ်လီၢ်တဘျုးတီၤ ကိညၣ်ထီၣ်က့ၤလံ လီၤကယၤထီၣ်က့ၤလံ လီၤဆီဒၣ်တၢ်လၢလၢ်ၡိၣ်အဝ့ၢ် တဲဝဲဒၣ်တၢ်ခးလိာ်သး တအိၣ်လၢၤဘၣ် ကျိတပိၢ်သီၣ်လၢၤဘၣ် ဘၣ်ဆၣ်သနာ်က့ လၢသဝီအိၣ်တဖျၢၣ်ကိးဝဲဒၣ် ဘၣ်တီခၣ် လၢနီၢ်ခ့အတၢ်ပၢန့ၣ် တဲဝဲဒၣ် ဖဲန့ၣ်န့ၣ်ဒုး တပျံၤလိာ်သးထုးထုးထုးကလါလီၤ. အဝဲန့ၣ်ဒုးတမ့ၢ်လၢ MNDAA ဘၣ် တပျုာ်လိာ်သးလၢ TNLA လၢတၢ်အၣ်တဖုကဒီး တပျုာ်လိာ်သးလၢန့ၣ်န့ၣ် တဲဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်လၢမ့မ့ၢ်လၢကိးဝဲဝ့ၢ် မွန်းဟဲ မွန်းတၢ်ယၣ် လၢအအိၣ်ကၠီၤကၠိလိာ်သးဒီးလၢ်ၡိၣ်အဝ့ၢ်ကံလိ 80 န့ၣ်ဒုး တဲဝဲဒၣ်လၢန့ၣ်တကပၤန့ၣ် အပှၤပယီၤသုးဟဲဆှၢထီၣ်အသုးဖးန့ၢ်ယ့ၢ်လီၤ တဲဝဲဒၣ်. ဟဲဆှၢအါထီၣ်ဝဲဒၣ်ဒ်လဲၣ်ဒုးတဲတဘၣ်ဘၣ် တဲဝဲဒၣ်လၢဟဲဆှၢအါထီၣ်ဝဲဒၣ်အသုးကွ့ၢ်ကွ့ၢ်လၢလီၢ်ကဝီၤလၢတဘူးတယံၤလိာ်သးဒီး လၢ်ၡိၣ်အဝ့ၢ်ဘၣ်န့ၣ်လီၤ. တဲတဘၣ်ဘၣ် ပယီၤအံၤန့ၣ် အဝဲဒၣ်နတအၢၣ်လီၤဘၣ်န့ၣ် အဝဲဟဲဆှၢအါထီၣ်ဝဲဒၣ်အသုးဘူးထီၣ်ဘူးထီၣ်ဘူးထီၣ်ဒီးနၤ တနံၤန့ၣ်ဟဲဃီၤဝဲဒၣ်ကံလိ 10 တနံၤဟဲဃီၤကံလိ 10 အကံလိ 80 အသီတအါဘၣ် ဟဲတုၤလၢနအိၣ်ဝဲပှၤတဂၤ ဆိကမိၣ်ဆံးတဂ့ၤ. တၢ်ဝဲန့ၣ် နမ့ၢ်တစးထီၣ်တြီဆိ နမ့ၢ်တစးထီၣ်ဒီတဒၢဆိဘၣ် တၢခံတၢ ပုၢ်ဆံၣ်ဖုနၤထံၣ် လၢနကဘၣ်ဖျိးမ့ၢ်တၢ်တခါန့ၣ် အဃိသတးဒီးန့ၣ်ဒီး တၢ်ကစီၣ်န့ၣ် အဝဲဒၣ် ကွဲးဝဲဒၣ်လၢမဟိတနံၣ်လါ August 3 သီန့ၣ်ဒီး ကိးကၣ် MNDAA အသုး အဝဲဟူးဂဲၤဝဲဒၣ်လၢတၢ်ဒုးတၢ်ယၤ တဝးခံနွံခံဝီတဝီန့ၣ်ဒီး ပကတဲတ့ၢ်မးလၢအဝဲမၤန့ၢ်ကွံာ်ဝဲဒၣ်လၢ်ၡိၣ်အဝ့ၢ်ဖဲဖဲန့ၣ်န့ၣ် ပှၤတၢ်တဘျီန့ၣ် တဲဝဲဒၣ်ကဲထီၣ်တၢ် သူၣ်တမံတၢ်သးတမုာ်လၢတရူးအဂီၢ်ဖးဒိၣ်ညါ လဲၤဘၣ်ထံးလဲၤဘၣ်ဒိတရူးအသးဖိဒ်လဲၣ်ဒုးတဲတဘၣ်ဘၣ် အသးတမုာ်ဘၣ်တဲဝဲဒၣ်. အဃိသတးဒီးန့ၣ်ဒီး ပထံၣ်ဘၣ်လၢစးထီၣ်လၢတရူးအသးတမုာ်ဘၣ်န့ၣ် အဝဲဂုာ်ကျဲးစၢးဝဲဒၣ်ကျဲအဘိဘိလီၤ. လၢကလုာ်ဒူၣ်လၢသိၣ်မှံၤသၢဖုအံၤန့ၣ် ကထံၣ်လိာ်သးဒီးပယီၤ ကပတုာ်ကွံာ်တၢ်ဒုး အနီၢ်ကီၢ်န့ၣ်ဒုးတၢ်အတၢ်ပာ်သးန့ၣ် အဖျါထီၣ်ကြၢးကလးလံ လၢတဘၣ်သးမၢပှၤဒုးလိာ်သးဘၣ် ဒီးတမၢပှၤဒုးလိာ်သးဘၣ်န့ၣ်မ့ၢ် ဒီးတၢ်လီၢ်ကဝီၤဖဲဖဲန့ၣ်ဒီး တၢ်ဘံဘူစၢၤသၢကဲထီၣ်ဧဲ, နဲနကလဲၤမၤအီၣ်မုၢ်ကျိၤဝဲၤကွာ်ဒီး နလဲၤမၤလၢတၢ်ဒုးပူၤဒီး နဘၣ်သးမၢပှၤပတုာ်ကွံာ်တၢ်ဒုး အညီဘၣ်ပျးလံနၤ တၢ်တခါန့ၣ် အတညီဘၣ်, ဒ်သိးဒီးပှၤဒီမါဝၤအ့ၣ်လိာ်သးန့ၣ် လဲၤအိၣ်လၢပှၤဒၢးပူၤန့ၣ် နမၢပှၤအ့ၣ်လိာ်သးဘၣ် လဲၤသးတသ့ဘၣ်, ပှၤတၢ်ဂ့ၢ်ပှၤတၢ်ကျိၤဒၣ်ဝဲလီၤ. အဝဲန့ၣ် မ့ၢ်ဘၣ်ကွၢ်ကဒါတခါဒီးန့ၣ်တၢ် နလဲၤအိၣ်အလီၢ်ကမၣ်, နမ့ၢ်ဘၣ်သးလဲၤမၤအီၣ်မုၢ်ကျိၤဝဲၤကွာ်ဒီး လဲၤလၢပှၤတခးလိာ်သးဘၣ်အလီၢ်သု, ကအ့အ့စ့စ့လၢနဂီၢ်လီၤမ့ၢ်ညါ, ဘီလၢနဘၣ်သူၣ်လီၤဘှံးသးလီၤတီၤ, နဘၣ်ကိးအိၣ်ဖှိၣ်တဘျီဘျီဖဲန့ၣ် ခံဘျီဘျီဖဲန့ၣ် သၢဘျီဘျီဖဲန့ၣ်, နလဲၤလူထံကီၢ်လၢအဂၤတဘ့ၣ်န့ၣ် လၢတၢ်ဒုးတၢ်ယၤတအိၣ်ဘၣ်န့ၣ် ယဆိကမိၣ်သးကညီဒၣ်ဃီ ပထံၣ်စးထီၣ်ဖဲန့ၣ်ဝံၤဘျီန့ၣ်ဒီး တရူးန့ၣ်ဆီၣ်သနံးဝဲဒၣ် သိၣ်မှံၤသၢဖုန့ၣ် လၢကျဲကိးဘိဒဲးလီၤ. အဃိသတးဒီးန့ၣ်ဒီး တုၤလၢဝဲဒၣ်အံၤန့ၣ် တၢ်အိၣ်ဖှိၣ်တဘျီညါအံၤန့ၣ် ကွဲးန့ၢ်ဆူၣ်ဝဲဒၣ်လၢကဘၣ်အိၣ်ဖှိၣ်ကဘၣ်ထံၣ်လိာ်သးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဒ်သိးဒီးပသ့ၣ်ညါအသိးန့ၣ် တၢ်အိၣ်ဖှိၣ်န့ၣ်ဒုး အဆၢဟဲဖျါထီၣ်လံ လၢတၢ်ဆၢတဲာ်တအိၣ်နီတမံၤဘၣ်. ဒ်ပယီၤဃ့ထီၣ်ဝဲအသိးန့ၣ် လၢ MNDAA တကပၤ ဟ့ၣ်ဝဲဒၣ်တသ့ဘၣ်. ခီဖျိလၢဟ့ၣ်ဝဲဒၣ်တသ့ဘၣ်န့ၣ်ဒီး တဲဝဲဒၣ်လၢတၢ်အိၣ်ဖှိၣ်န့ၣ်ဒီး ဘၣ်ပတုာ်ကွံာ်ဝဲဒၣ်အသးန့ၣ် လဲၤသးတန့ၢ်လဲၤသးတသ့လၢၤဘၣ်. လၢအကတၢၢ်ဘျီန့ၣ်ဒီး တၢ်ကစီၣ်ကွဲးက့ၤဝဲတဲဝဲဒၣ်လၢ ยังไม่มีรายงาน ว่ากองทัพพม่าและกองทัพโกก้าง จะมีการนัดเจรจากันรอบสองอีกหรือไม่ တဲဝဲဒၣ်လၢတၢ်ကစီၣ်ဒုးတပာ်ဖျါဝဲဒၣ်ဘၣ် လၢ MNDAA ဒီးပယီၤသုးအံၤန့ၣ် ကထံၣ်လိာ်သးလၢတၢ်အိၣ်ဖှိၣ်ခံဘျီတဘျီဒံးဧါန့ၣ် တၢ်ကစီၣ်တကွဲးဖျါဝဲဒၣ်ဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢကဲထီၣ်ဝဲဒၣ်အသးန့ၣ်လီၤ. ယဲဒၣ်ဒီးယဘၣ်ယိၣ်ကယီကယီလၢသုဝဲသ့ၣ်တဖၣ် ကနၢ်ပၢၢ်လိာ်သး ကမၤသကိးတၢ်မုာ်တၢ်ခုၣ်, ဘၣ်မနုၤအဃိသတးလဲၣ် မ့ၢ်မၤဘၣ်ဖုးတၢ်မုာ်တၢ်ခုၣ်န့ၣ် ပယီၤန့ၣ်ဒီး ပကတဲတ့ၢ်မးလၢကန့ၢ်က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကဒိၣ်စိကဒီးဝဲဒၣ် လၢလီၢ်ကဝီၤဖဲန့ၣ် ဝံၤဘျီန့ၣ်ဒီး သိၣ်မှံၤသ့ၣ်တဖၣ်န့ၣ်ဒီး ကဘၣ်ဂုၤက့ၤအခံ မ့ၢ်ပှၤကနီၣ်စံၣ်နီၣ်ဖျိးကဒီးဖဲလဲၣ်ဒုးတဲတဘၣ်ဘၣ်. အဃိန့ၣ်ဒီး ပဘၣ်စံးဘျုးဘၣ်ဖုးတၢ်ဆူ လၢ MNDAA အခိၣ် လၢတၢ်တဘျီညါအံၤန့ၣ်ဒံး အဝဲအိၣ်ဆၢထၢၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤ လၢတၢ်အိၣ်ဖှိၣ်တဘျီညါအံၤ တကဒံကဒါဒ်သိးဒီးတရူးတၢ်ဆီၣ်တနံၤအီၤဘၣ်. အဃိသတးဒီးန့ၣ်ဒီး ပစံးဘျုးဘၣ်အဝဲဒိၣ်မး, ဘၣ်ဆၣ်သနာ်က့ဒီးန့ၣ်ဒီး မ့ၢ်ကမၤဝဲဒၣ်ကကါအံၤန့ၢ်ဒံးပှဲၤသီပှဲၤလါလဲၣ်ဒီး ပတဲတသ့ဘၣ်. တၢ်လၢပဘၣ်ပလီၢ်သးတခါန့ၣ်ဒီး တရူးဒီးယဆိကမိၣ်သးကမၤဝဲဒၣ်ဒ်သိးဒီး တၢ်ဘၣ်အသး ဒ်သိးဒီးတၢ်ဘၣ်အသးကကဲထီၣ်ပာ်ထီၣ်အသိးန့ၣ် ယဆိကမိၣ်သးလၢတရူးန့ၣ် ကဂုာ်ကျဲးစၢးဝဲဒၣ်လၢကျဲကိးဘိဒဲးန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ထံၣ်လိာ်သး လၢ MNDAA ဒီးပယီၤသုးပဒိၣ်အဘၢၣ်စၢၤ လၢ ခွန်းမင် ယူနန် တရူးကီၢ်တဘျီညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.